လံဘၣ်နီၤ. ဒီးတုၤမ့ၢ်တဲာ်တဘျီဃီန့ၣ် နဖီၣ်မ့ၢ်ကမၣ်န့ၣ်သ့ၣ်ဖးလီၤဘၣ်နီၤ. အဃိသတးဒီးတဘျီဘျီတၢ်တဲာ်အတၢ်သ့ၣ်ဖးန့ၣ်နီၤ ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်မ့ၢ်နီၤ, တၢ်ဘျုးတၢ်ဖှိၣ်သ့, မၤဒိၣ်ထီၣ်ထီထီၣ်သ့အသိးဒီး တဘျီဘျီတၢ်တဲာ်လၢအသ့ၣ်ဖးအံၤစ့ၢ်ကီးန့ၣ် ဟဲစိာ်န့ၢ်ပှၤတၢ်ဆူးအီၣ်ပါအီၣ်အါမးဘၣ်နီၤ. ဒီးအဝဲဟ့ၣ်ဝဲဒၣ်တၢ်ကစီၣ်ဒီးယဆိကမိၣ်ဘၣ်နီၤ, ယဆိကမိၣ်ဒီး တဂီၤညါအံၤ ဒီးယထိၣ်က့ၤလၢတဂီၤညါအံၤ အီ ယကဟဲ တဟါညါအံၤ ကဟ့ၣ်တၢ်ကစီၣ်အဂီၢ်ဒုး တၢ်ထိသူၣ်ထိသးယၤ လၢယတၢ်ဂ့ၢ်မိၢ်ပှၢ်လၢယပာ်လီၤဘၣ်နီၤ, ယပာ်လီၤမ့ၢ်ဝဲဒၣ်တၢ်လီၢ်ပီၢ်ဘၣ်နီၤ, တၢ်လီၢ်ပီၢ် တၢ်လီၢ်ပီၢ်တနီၤနီၤန့ၣ် အိၣ်ဒီးအတၢ်ကဲဘျုးဘၣ်နီၤ, အိၣ်ဒီးအတၢ်ကဲဘျုး လၢဟ့ၣ်ထီၣ်တၢ်အဂ့ၤတၢ်အသီအိၣ်ဝဲအသိးဒီး တၢ်လီၢ်ပီၢ်တနီၤနီၤဒုး ဟဲစိာ်န့ၢ်ပှၤတၢ်သူၣ်လီၤဘှံးသးလီၤဘှါ ဟဲစိာ်န့ၢ်ပှၤတၢ်ဟးဂူာ်ဟးဂီၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိသတးဒီးတဟါညါအံၤဘၣ်နီၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးသးအဂီၢ်န့ၣ်နီၤ ယဃုထၢထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်လၢအမ့ၢ်ဝဲဒၣ်တၢ်လီၢ်ပီၢ်လီၤ. ဒီးဘၣ်မနုၤလၢယဘၣ်ဃုထၢထီၣ်ဝဲဒၣ်တၢ်ဂ့ၢ်မိၢ်ပှၢ်အံၤလဲၣ်န့ၣ် ဒ်လံာ်စီဆှံအခီၣ်တဃာ်လၢတနံၤညါအမ့ၢ်ကပပုၢ်ဖးဖျါထီၣ်လီၤ. တၢ်လံာ်စီဆှံတဆၢအံၤန့ၣ် လၢဆၢကတီၢ်ယတၢ်အိၣ်မူတၢ်လဲၤခီဖျိ တၢ်ကွၢ်ဆၢၣ်မဲာ်တၢ်လီၢ်ပီၢ်အပူၤန့ၣ် မ့ၢ်လံာ်စီဆှံတဆၢလၢ ကဲထီၣ်တၢ်ဂံၢ်တၢ်ဘါတၢ်အုၣ်သးလၢယဂီၢ်စ့ၢ်ကီးန့ၣ်လီၤ. ဖဲလံာ်ထါစံးထီၣ်ပတြၢၤ 145 အဆၢဖိ 1 တုၤလၢ 4, ယကစၢ်စီၤပၤဧၢ, ယကပာ်ထီၣ်ထီနၤ, ယကစံးထီၣ်ပတြၢၤနၤလီၤစိၤလီၤထီလီၤ. ယကစံးထီၣ်ပတြၢၤနၤကိးမုၢ်နံၤမုၢ်နၤဒဲး, ယကသးဝံၣ်နမံၤလီၤစိၤလီၤထီလီၤ. ယွၤတဂၤန့ၣ်ဒိၣ်ဝဲဒီးဂ့ၤလၢတၢ်စံးထီၣ်ပတြၢၤအါအါကလဲာ်လီၤ. မ့ၢ်အဆံးဒိၣ်လဲၣ်ဆံးဒိၣ်လဲၣ်န့ၣ် ပဃုတဘၣ်ဘၣ်. ပှၤတစိၤကစံးထီၣ်ပတြၢၤနတၢ်မၤလၢပှၤတစိၤဒၣ်, ဒီးကဒုးနဲၣ်နတၢ်မၤအဒိၣ်တဖၣ်လီၤ. တဂီၤညါအံၤတၢ်ကစီၣ် တၢ်လီၢ်ပီၢ်အံၤစ့ၢ်ကီးန့ၣ် ယကဒုးဘၣ်ထွဲစ့ၢ်ကီးလၢ တၢ်အုၣ်သးလၢတၢ်အိၣ်မူတၢ်လဲၤခီဖျိလၢကကဲထီၣ်တၢ်ဂံၢ်တၢ်ဘါ, ဒီးယနာ်စ့ၢ်ကီးလၢ